ဟါလၢအဂ့ၤ ဂီၤမီၢ်တကိး, အဝဲဒၣ်ယဒီပုၢ်ဒီဝဲၢ်ကိးဒံကိးဂၤဒဲးနီၤ, တဟါညါအံၤဒၣ် ယဆိကမိၣ်သးလၢယကဟဲအိးထီၣ်ဝဲဒၣ်ယဝါတကပၤအခိၣ်ဖးယံာ်လံ ဘၣ်ဆၣ်သနာ်က့န့ၣ် ယမၤပတဲလၢ ယစုဆံၣ်အီၤမး တိခိၣ်တဟါန့ၣ်ဒီး မုၢ်ဆ့ၣ်ထီၣ်ဒီးယအီကွံာ် အအံၤန့ၣ် ယမၤကဒါန့ၣ် ပှဲၤထီၣ်ဝဲဒၣ်သၢသီ ဒီပုၢ်ဝဲၢ်နအီတဂၤနမဲာ်တကျ့နီၤ, ဘၣ်မၢဖိဒိၣ်ကၢ်လံၤလၢအိၣ်တၢ်ခိၣ်တၢ်ဃၢၤအီစၢၤယၤက့, အဝဲဒၣ်ဝါနမီၢ်နီၤ, လူၢ်မီၢ် ဒီးဝံၣ်တဝံၣ်ဒီးစးပၠးကွၢ်မး ကဘၣ်ဃဲမး ဒီပုၢ်ဝဲၢ်သ့ၣ်နီၤ, တဃဲဒိၣ်ဘၣ်ဃဲဆံးနာ်က့ဃီန့ၣ် ယမ့ၢ်ပာ်ယံာ်တလၢန့ၣ် ယဆိကမိၣ်သးလၢဃဲကဒိၣ် ယကမူၤ ယကမၤဖဲသၢသီအတီၢ်ပူၤန့ၣ် အံသၣ်ဆၢဒီးဝဲဒၣ် တၢ်သၣ် mulberry နီၤ, mulberry ကလီၤဝါကိးဝဲ ဝဲဒၣ် လူၢ်မီၢ်နီၤ, တဝံၣ်တဝံၣ်န့ၣ် စးပၠးကွၢ် ယဆိကမိၣ်သး ယဖိဒိၣ်ကၢ်လံၤလၢအိၣ်တၢ်ခိၣ်တၢ်ဃၢၤလၢဟဲထီၣ်လါဒိၣ် ယကမၢအီပၠး ကိးဒံကိးဂၤဒဲး, နာ်က့နၤတဃဲဘၣ် အကဝံၣ်ဝဲကဆၢဝဲ ယတယာ်တဘၣ်ဘၣ်နီၤ, တၢ်တလိၣ်အံၤ ဝံဂ့ၤတပှၢ်လီၤ နကွၢ်ကၠိလီၤဝဲလူၤတီၤဖျါဒ့ ဆိကမိၣ်သး ယနီၣ်ဘၣ်မးလၢယဖိသၣ်ခွါခါအံၤလီၤ အိၣ်ကိး ယမၤလၢဝၣ်ဒိၣ်ကျိၤယဲလီၤ တၢ်အံၤပှၢ် မၤတဂ့ၤ တဲအါလဲၣ်တဂ့ၤ, ပကမၤဆိလၢ ဒီပုၢ်ဝဲၢ် ယကမၤဆိလၢ နီၤ, ယကဒုးအီ ယကအီပၠးဝဲ အလီၤဆံၣ်တၢ်လိၣ်လီၤကီဒိၣ်လၢ အဝဲစဲးပိာ်ထီၣ်လၢကပၢၤခိၣ်ကၢၢ်ဒံဧါနီၤ, တၢ်ခိၣ်ကၢၢ်တသ့ဘၣ်န့ၣ် စဲးပိာ်ထီၣ်ဝဲဒၣ်, ယတတဲအါတဲစှၤလၢၤဘၣ် ယကပၠးဒီပုၢ်ဝဲၢ်လီၤ, အိၣ်တဲတဲထးခိၣ်ထံထီၣ် မ့ၢ်ယလဲၤကူးစၢၤယမါဘုတစဲး ယလဲၤအူဒီးကွဲးဒီးပှၤတဲယၤလၢဟဲမၤနၢ်ဘၣ်တၢ်က့ၤကွံာ်အီၤ တဲယၤအီၣ်မ့ၤဝံၤန့ၣ်, ဆိကမိၣ်သးလၢတမ့ၢ်ဘၣ်သးကူးဘုဒီနံၤယဲၢ်ဘၣ် မ့ၢ်ဘၣ်က့ၤယကက့ၤမးန့ၣ်, okay, let's go. Okay, ဂီၤမီၢ်တကိး ယအိးထီၣ်လံနီၤအံၤ, သီသီအံၤမ့ၢ် နာ်က့ဒီးကဃဲမး ကဃဲနာ်က့ ကဃဲဒီးဆၢဆၢဒံး, မ့မ့ၢ်လၢတနူဆူမဲာ်ညါဒီး အတဆၢလၢၤဘၣ်. ဝဲဒၣ်ကစၢ်မၤအီၣ်ပှၤကိးဝဲဒၣ် မၤကဝါဘၣ်ဘၣ်, ဝါဘၣ်ဘၣ် ဟူးဒီး နမသူထီၣ်လၢနကမူၤလံခီဒီး နအီမၤပ့ၣ်လၢၤဝဲလဲၣ်. အပှၤဝဲ ကဲလၢဖးတံၢ်လံဒီး ဒီပုၢ်ဝဲၢ်သ့ၣ်နီၤ အိၣ်ခိးယကထုးထီၣ်ကွံာ်ဘၣ်ယ တၢ်ပီးတၢ်လီတဖၣ်အံၤ လီၤတၢ်ရၤမး ထံခွဲးအိၣ် မ့ၢ်မ့ၢ်တကိးနီၤအံၤ, ယထံၣ်အံၤ, ဒီကပၢၤ, အလီၤဆံၣ်လၢ တၢ်ပူၤတလိၣ်ယကတဲဘၣ်, တပာ်ကိၢ်မံၣ်ဘၣ်နီၤ, ဂီၤမီၢ်တကိး တပာ်ကိၢ်မံၣ်ဘၣ်, ယံၣ်စၢ်န့ၣ် ယကိးဝဲဒၣ်တပာ်ဘၣ်တၢ်ခါန့ၣ် ယမၤဝဲအံသၣ်ဆၢဒီးဝဲဒၣ်လူၢ်မီၢ်န့ၣ်, ယဘံးဘျီယပှဲၤအီၤခံဝီဘျီန့ၣ်, အကဲထီၣ်ဝဲဒၣ်, ပှၤနီၢ်ကီၢ်ဒုးအီဒုးမူမး ယသ့ၣ်ညါလံ လၢအနၢထီၣ်န့ၣ်မူလံ. ယကမၤဘၣ်ကွၢ်ကွၢ်စဲးဖိဝဲ ဂီၤမီၢ်တကိးသ့ၣ်, မၤစဲးဖိလီၤနီၤ, စးပၠးထံၣ်နီၤ, နီၢ်ကီၢ်အဲၣ်ဒိး ကိးဒုးအီၤ ဂီၤမီၢ်တကိးတမူတကိးလၢ အဝဲဒၣ်ကီၢ်သၢဘ့ၣ်တဘ့ၣ်ယဲလၢ အဝဲဒၣ်ကီၢ်လါတကပၤယဲနာ်က့ခီဒီး တသ့တဘၣ်ဘၣ်န့ၣ် သုမ့ၢ်ဟဲအိၣ်ယၤန့ၣ် သုကအီၣ်ဘၣ်တၢ်တကွံသၣ် အဝါဒီးအိၣ် တၢ်သၣ်အိၣ်တဘျုးမံၤနီၤ ခါတၢ်သၣ်ပီၣ်ထီၣ်တကွံမံၤသၣ်နာ်က့ယတ့သ့ ဘၣ်ဝဲဖံအကဃဲထီၣ်ဒီးအတၢ်ဆၢန့ၣ် လီၤမၢ်ကွံာ်ဝဲခဲလၢာ်ခဲဆ့ဘျီ, အိၣ်က့ၤဝဲလၢကဃဲထီၣ်န့ၣ် ဃဲပိာ်သ့ၣ်ညါလီၤ. ဒီပုၢ်ဝဲၢ်သ့ၣ်နီၤ တဃဲအါဘၣ်. ကဲဖိဒိၣ်ကၢ်လံၤ နဟဲအီပၠးဝဲနီတခွဲးယ့ၢ်မးနီၤအံၤ, ဖါတံၢ်ကဟ့ၣ်အီနၤတခွဲးယ့ၢ်, မၤလၢ ไม่ต้องอาย เชิญครับ เชิญ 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 กลั่นอย่างสะอาดนะ จะบอกให้ มันออกรสแอลกอฮอล์นิดหนึ่ง แต่ว่ามันไม่ถึงกับที่จะเป็นแอลกอฮอล์ เชิญ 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 ယဖိဒိၣ်ခွါဟဲအီပၠးဝဲနီၤ နာ်က့ခီန့ၣ် အတဃဲတဝၢ်ဒံးဘၣ် တၢ်ယတမၤဃဲဘၣ်မး မ့ၢ်မၤဃဲယအီထီၣ်ကကဲသံနၤ ကိၣ်မံၣ်ပၣ်ဘၣ် အံသၣ်ဆၢလီၤ. နီၢ်ကီၢ်န့ၣ်ဆၢပျံၤအဝဲ အဆီတလဲဝဲဒၣ်အလိၣ်ဆၣ်လၢအသီတမံၤ ယၣ်သးလၢအသီတမံၤ ဝါမီၢ်မီၢ် လူၢ်မီၢ် အီမ့ၢ်လၢာ် တၢ်ဝဲနကွၢ်ယၤလီၤ နအီလဲကၠီဘျီ မူနၤထၢတကုၢ်ဃီလီၤ မၤတဂ့ၤ နယီၢ်ယုၢ်ဒီနံၤလီၤ. Okay တၢ်ဘျုး ใครอยากจะมาชิมด้วย มาเลยครับ ဖိဒိၣ် နကဟဲစးပၠးလၢဟဲဒ်တၢ် အဆၢဃဲ ဆၢဃဲ ဆၢကနၤလီၤ. ဖိသၣ်အီၤန့ၣ် ผู้ใหญ่กินดี ဒ်ကးကွၢ်နၤဘၣ်အံၤ ခံဝဲနၤဘၣ်အံၤ ပှၤ ของดี လူမၤကမုာ်လၢနန့ၣ် ယကွဲမုာ် ယဖိဒိၣ်ကၢ်လံၤလၢဟဲထီၣ်လါဒူၣ်နီၤ အိၣ်လၢမဲၢ်လးမၢတနီၤ လၢဝဲဒၣ်ကျဲကတၢၢ်တနီၤ ဒီးလၢဘီၣ်ပီၤကျိဒီးအိၣ်တနီၤက့ အဃိသတးန့ၣ် အတမူနၤဘၣ်သံတဲ အဝဲအတဃဲကလိာ်ဝဲနီၤ 3 သီလီၤ 3 သီလီၤ အဝဲဝံၣ်ပိလီၤ. မၤသးဒ်သိး strawberry, white strawberry န့ၣ် တၢ်မ့ၢ်အတဃဲဒ်သိး strawberry ဘၣ်နီၤ. မၤ, bro, come on, come on, please. ဒီးသုမဲာ်ဆှးဒ်လဲၣ်နၤ သုဖါတံၢ်အိၣ်တီၤပျၢ်ဒ့ဒီး သုမဲာ်ဆှးသုဖါတံၢ်အီၤသ့ၣ်ဘၣ်. ဒီးယကိးယဖိဒိၣ်ကၢ်လံၤဒူၣ် ဟဲဝဲတဘူၣ် ခီပညီဒ်လဲၣ် ဒီပုၢ်ဒီဝဲၢ်နီၤ. နာ်က့ဒီးဆိသးကဟဲဝဲဒၣ်ဟီ, တကပၤနအီၣ်တဂၤဒ်ဟုးဖၢသီၣ်ထဲထံလီၤမၤပ့ၢ်ဘၣ်. ကၠီဃံ, ลองสักนิดไหม ไม่มีแอลกอฮอล์นะ ကၠီဃံ. မၤသးန့ၣ်က့ၤ, ဒီးနအီၣ်တဂၤဟုးဖၢကးမၤပ့ၢ်ဝဲလဲၣ်. ကဲဖိဒိၣ်ကၢ်လံၤလၢအံၤ အဆ့ကၤဘီဘီဂၤန့ၣ် တံၤတဲအကဲတၢ်ဆၢထံလီၤ. Come on, come on. ဟဲအီၣ်, ဟဲဟဲ အဝဲဒၣ် တံၤတံၤဖိဒိၣ်ခွါဂၤန့ၣ် ဟဲဃီ. กินแล้วจะติดใจ มันไม่เป็นแอลกอฮอล์แล้ว ပှၤဝံၤနၤ, ဝံၣ်ဖဲဝံၣ်ဝဲဒၣ်ပူၤ, ဝံၣ်မုာ်ဝံၣ်ခုၣ်ဝဲဒၣ်ပူၤန့ၣ်, အကဲကီစးဒီးစးကဲးယဲၢ်တ့, အီလဲၣ်ကၠီလီၤနီၤ, အဆၢခီလီၤလီၤ တံၤတဲ အတဃဲဘၣ် အပီဃဲလိၣ်ထီၣ် ဖိတဲနဲလီၤ တလိၣ်ကိၢ်တဂ့ၤ, န့ၣ်န့ၣ် တလိၣ်ဘၣ်ဝဲနအီၣ်တၢ်ခါ အကဒုးအါထီၣ်နသူၣ်ညါ, အကဟ့ၣ်အါထီၣ်နသူၣ်ယဲ, คือมันจะทำให้ระบบไหลเวียน โอเค မ့ၢ်ဖိသၣ်ဟဲအီၣ် ဟဲအီၣ် ဟဲအီၣ်ကိးဂၤဒဲး, မၤမၤမၤ, ယမၤ กรรมวิธี န့ၣ် สะอาดแน่นอน 100% အိၣ်ခိးဒံး အိၣ်ခိးဒံး ယဖိဒိၣ်ကၢ်လံၤအိၣ်ဒံး. ဟဲဃီထံဒဲး ဟဲဃီ မဲာ်ဆှးတဂ့ၤ, အကဲတၢ်ဆၢထံလီၤ. ဟဲဃီ ဟဲဃီ, တၢ်ဆၢထံအံၤ အီၣ်ဒ်သိး strawberry ထံန့ၣ် အမ့ၢ်တဃဲဘၣ်, ဒ်သိး strawberry န့ၣ် ဃဲဒံး တဃဲဘၣ်. အဝဲနီၤ ဒီပုၢ်ဝဲၢ် ယဟဲအိးထီၣ်တနံၤညါ ယဆိကမိၣ်လၢ မ့မ့ၢ်စီၤဝါကျိၣ်န့ၣ် တဲယၤလၢမၤဒီးကိၣ်မံၣ် ယတမၤကိၣ်မံၣ်ဘၣ် ယတဲအီၤ, ယအီန့ၣ်လၢ အဝဲဒၣ်သီၣ်စးလၢယဖိယမါဒီးအီကသ့က့ၤ, တနံၤညါဒီးယမါဃီဒီး ယမါဃီန့ၣ် အီဘၣ်တဘျီလံ လၢညါတဘျီန့ၣ် အတၢ်ဃဲၤဒိၣ်နီၢ်က့ၤ အီဝဲတဝံၣ်ဘၣ်. ဘၣ်ဆၣ်န့ၣ် တၢ်တဘျီညါအံၤ ယဆိကမိၣ်လၢယကဟဲအိးထီၣ်ဒီးတၢ် ဘၣ်ပူဒီးဝဲဒၣ် Wi-Fi န့ၣ်ဒီး မီၣ်ကံၤလိနီၤ, မီၣ်ကံၤလိ ဒီပုၢ်ဝဲၢ် နကွၢ်ကွၢ်ကစၢၢ်ကလိသ့ၣ်တဖၣ်နီၤ, အမုာ်တမုာ်န့ၣ်နီၤ, တၢ် ပတဲဒ်လဲၣ်တၢ် စးယါထိစးတမၤတၢ်ဒီးအံၤ, နကွၢ်ပယီၤ ပဘၣ်ဟဲထီၣ်တၢ်လူၢ်တၢ်ကၠိသ့ၣ်တဖၣ်အံၤ ဂိၤမီၣ်တကိးအံၤနီၤ, တဘူၣ်ဘၣ် ပဟဲထီၣ်တၢ်လၢတၢ်ဟးလိာ်ကွဲလီၢ်ညါ, တဲနၤလီၤမ့ၢ်ဖးတၢ်ဒီး ပဘၣ်စံၣ်ခူသူၣ် ဂ့ၤမးနီၤ, တဲညီလၢဂ့ၤမးလီၤ, တၢ်ဂ့ၤပတဲလၢဂ့ၤလီၤ, တၢ်လီၢ်ဂ့ၤ. ကၠီသ့ၣ်ခံဟဲ, ကၠီသ့ၣ်ခံတအီတၢ်မူၤတၢ်ဆၢ ဆိကမိၣ်တၢ်အိၣ်ဒီး alcohol နီၢ်ကီၢ်တအိၣ်ဘၣ်. အကဲဝဲဒ်သိး တၢ်ဆၢထံနၢ်မၤနီၤ, မ့ၢ်ကနၢ်မၤန့ၣ်, အဝဲဒၣ်အံၤ မၤသး အဂီၤသွံၣ်ဒုးန့ၣ် လီၤမၢ်ဝံၤ, အကဲထီၣ်က့ၤဝဲ အယီၢ်လၢ အတလဲက့ၤအသးကဲအံၤန့ၣ် အဝဲဒၣ်မၤသးဃဲထီၣ်ဝဲဆံကဲဖိနီၤ, ဃဲထီၣ်ဆံကဲဖိတဲသုလိၤလိၤလီၤ. မ့ၢ်တဃဲဘၣ် တဲတဃဲဘၣ် တၢ်ဃဲထီၣ်တစဲးဝဲတဲတစဲးမး. အဃိသတးန့ၣ် ပှၤကညီလၢတအီညီနုၢ်ဘၣ်ဒီးအီမူၤမး, မ့မ့ၢ်ဒ်သိးပှၤဒီးမူၤတသ့ဘၣ်. ဒီး OK ဧါနီၤ, တၢ်ခဲလၢာ်ခဲဆ့ဒီးတၢ် ယဘၣ်သးတဲပၠးက့ၤဂိၤမီၣ်တကိး, review ပၠးက့ၤ ကိးမီၢ်တကိးလၢယမၤလၢညါတဘျီန့ၣ်, အဝဲဒၣ်ယအိးထီၣ်န့ၣ် ယအိးထီၣ်ဒီးယအီၣ်ဒီးယမါလံ. တၢ်တဝီညါခီဒီး ယမၤကဒီးန့ၣ်, နီၢ်စီကျိၣ်ပာ်ယစီကျိၣ်ယက့ၤ, ယကွၢ်တအိၣ်လၢဟံၣ်ဘၣ် ယဆိကမိၣ်လၢကလဲၤဆးလီၤ phone ဘဲ, တၢ်လဲၤတသ့ၣ်ညါယဘၣ်, လဲၤထီၣ်အိးထီၣ်ဝါတဟါညါအံၤဒီး, အိၣ်ဝဲဒၣ်ယအီတဂၤ တၢ်ယမါန့ၣ်, မ့မ့ၢ် phone စးယအိၣ်ယကိးကၠိအီၤန့ၣ်မး အဝဲကိးဘုလၢဃုာ် ယဟဲက့ၤမကီၢ်အံၤလီၤ. ဟဲက့ၤမကီၢ်အံၤအဃိန့ၣ်, အဝဲဒၣ်ကဟဲက့ၤလၢမုၢ်ဟါ အဃိသတးန့ၣ် ယၤန့ၣ် ယဟဲ အဝဲ upload လီၤ video clip ဒီး တဟါညါဟဲပၠးဒီပုၢ်ဝဲၢ်လၢ wine မီၢ်, wine မီၢ်, mulberry wine, mulberry wine, အဝဲထံဆးလီၤနီၤ, this very good, very well. အဝဲအဆၢမး sweet က့နီၤ, ဒီးအဃဲစဲးဖိဒီးအဆၢစဲးဖိက့, တဲမးဒီပုၢ်ဝဲၢ်ဒ်န့ၣ်မး, နာ်က့ဒီး, နီၢ်န့ၣ် ယဖိဒိၣ်ကၢ်လံၤဒိၣ် ယဆိကမိၣ်ကအနၢ်ယၤမး, မ့ၢ်အနၢ်ယၤဘၣ်န့ၣ် အဝဲသ့ၣ်ဟဲအီဝဲခံဂၤလီၤ, နာ်က့ဃီဒီး အဝဲက့ၤလီၤလၢလၢ်န့ၣ် အဝဲကၠိသရၣ်မ့ၢ်ကီးကိးတ့ၢ်ယၤလၢ ကၠိသရၣ်မ့ၢ်လီၤမူ ကၠိဖးဒိၣ်န့ၣ်မး, ကိးတ့ၢ်ယၤ ယတဲအိၣ်ခိး ယကလဲၤထီၣ် review ဝဲယ wine တခါစဲးဖိ, တၢ်ဝံၤမးနီၤ, ယဆိကမိၣ်သးက့ၤလီၤခဲကီးဒီးတယၢဘၣ်နီၤ ကဘၣ်လၢဝဲလီၤတံၢ်လီၤဆဲးလီၤ, ဒီးနအီၣ်အါနယီၢ်ယုာ်ယီၢ်မၤတဂ့ၤ ဒီပုၢ်ဝဲၢ်သ့ၣ်ဧၢ နတၢ် အတၢ်အံၤတၢ်တယိယိဘၣ် တၢ်လၢအံသၣ်ဆၢန့ၣ် ဘၣ်ဒီးတၢ် တၢ်သူၣ်တၢ်သၣ်တမံၤဂ့ၤတမံၤဂ့ၤန့ၣ် နပ့ၤအခိၣ်န့ၣ် အဝဲကဲထီၣ်ဝဲ alcohol နီၤ, ကဲထီၣ်ဝဲ alcohol လၢ အဝဲပတဲယၤလၢ automatic လီၤ, အတနိမတ်, တၢ်တခါအံၤန့ၣ် တပာ်ကိၢ်မံၣ်ဘၣ်, ဘၣ်ဆၣ်သနာ်က့ဃဲ, တဲသုလိၤလိၤနီၤ ဃဲနီၤက့ ဃဲလၢအဝံၣ်, ဃဲလၢနအီဒံးဝံၣ်ဒံး အီဒံးဝံၣ်ဒံး အီဒံးဝံၣ်ဒံး အီသလၢဟုးဖၢကးန့ၣ်သး, မၤတဘၣ်ဘၣ် ယကမၤညီလီၤတခွးဒီးနၤ ထံဆး, အိၣ်ဒီဒူၣ်န့ၣ် ခဲကီးက့ၤအီ က့ၤဒီဖိဒိၣ်ကၢ်လံၤနီၤ, ဒီပုၢ်ဒီဝဲၢ်ဒီး တမခါနီၤ အိၣ်ဝဲဒၣ်ဆၢန့ၣ် ပှၤတနီၤလၢ အအီတၢ်လၢအဃဲဒူၣ်န့ၣ် အီဝဲပာ်ဝဲတၢ်နီတမံၤဘၣ်, ယဲဒၣ်တခီဒီး လၢယဃီဒီးဃဲဒိၣ်ဆံးဒိၣ်ဆံးနီၤ, အံၤ ဟ့ၣ်ဒီးကွဲဒိၣ်တဘ့ၣ်ဒီး တဂၤသဲဝံကၠိကလးက့ယၤလဲၣ်နၤ, မ့ၢ်သဲဝံကၠိကလးယၤ မ့မ့ၢ်ပိာ်ခွါအ့ၣ်အထံၣ်ခိၣ်န့ၣ် ကဒဲဝဲထံၣ်ဒီး သ့ၣ်နကွၢ်လ့ၣ်န့ၣ်, မၤဂ့ၤ, မၤဂ့ၤနပှၤ, နပှၤမုၢ်နီၤ ပှၤသဲဝံကၠိကလးယၤကဘၣ်အိၣ်တဂၤ. Okay နီၤ ပတတဲအါတဲစှၤလၢၤဘၣ် စံးဘျုးဒီပုၢ်ဝဲၢ်ကိးဒံကိးဂၤဒဲး တဟါညါမ့ၢ်တၢ်ဆၢကတီၢ်လၢအဂ့ၤမ့ၢ် အဝဲဒၣ်ဟါတဟါလၢသူၣ်တလီၤလီတဖျးဘၣ် တၢ်တအၢၣ်တၢ်တခံးဘၣ်, အဃိသတးမူခိၣ်ဒီးတစူၤက့ဘၣ်ဒီး လၢယဂီၢ်ဒီး special လီၤနီၤ ယံာ်ယိၤတဲဝဲဒၣ်နီၤ, အဝဲန့ၣ် perfect လၢယဂီၢ်တဂၤလီၤ. တၢ်မ့ၢ်ဒၣ်မ့ၢ်အိၣ်ဒီးယမါခံဂၤဘၣ်ဒီးကမုာ်စဲးဖိ, နအီၣ်တခွဲးယအီၣ်တခွဲး, အဝဲလဲၤကူးဘုဒီး နမၤအီၣ်ဃုာ်ဒီးနကူးဘုန့ၣ် ဝဲပတမၤအီၣ်ဃုာ်ပလိၣ်ကူးဘုဧါ မ့ၢ်ဧါ ဂိၤမီၣ်တကိး, အဃိသတးန့ၣ် ပတတဲအါလၢၤဘၣ်. အဃိန့ၣ် စံးဘျုးဒီပုၢ်ဒီဝဲၢ်တမူတကိးလၢ အဝဲဒၣ်ဆီၣ်ထွဲယၤလၢ အကွၢ်စၢၤယ video clip သ့ၣ်တဖၣ်နီၤ, ဟ့ၣ်ဂံၢ်ဟ့ၣ်ဘါယၤသ့ၣ်တဖၣ်ထီဘိတဘိယူၢ်ဃီ, ယသကိးလၢကီၢ်ချၢမ့ၢ်ဂ့ၤ, ယဒီပုၢ်ဝဲၢ်ယသရၣ်သမါလၢကီၢ်ချၢမ့ၢ်ဂ့ၤ, ယတံၤသကိးလၢကီၢ်လါ, ယဒီပုၢ်ဒီဝဲၢ်လၢကီၢ်လါ, ယတံၤသကိးလၢကီၢ်ကၠီၣ်တဲၣ်, ယဒီပုၢ်ဒီဝဲၢ်လၢကီၢ်ကၠီၣ်တဲၣ်, ယခိၣ်ယနၢ်သ့ၣ်တဖၣ်ကိးဂၤဒဲး, ယတမူတကိး ယဖိဒိၣ်ကၢ်လံၤကိးဒံကိးဂၤဒဲး, မ်တၢ်ထံတၢ်တီယွၤတဂၤလၢအသံတသ့အိၣ်တဖျါဘၣ်, ကကဟုကယာ်သု ကဆိၣ်ဂ့ၤသု, တၢ်ဖံးတၢ်မၤလၢသုကူၣ်ထီၣ်ဖးလီၤသ့ၣ်တဖၣ်န့ၣ် ကကဲထီၣ်လိၣ်ထီၣ်ဝဲ, သုမၤတၢ်န့ၣ် သုကန့ၢ်က့ၤအမျးတဖၣ်အမျး, အဝဲန့ၣ်မ့ၢ်ယတၢ်ဆၢဂ့ၤ ဒီပုၢ်ဝဲၢ်လၢယသးဒီဖျၢၣ်ညါဒီးကတၢၢ်န့ၣ် ပှဲၤဒီးတၢ်ယူးယီၣ်ပာ်ကဲအါဘၣ်ဒီပုၢ်ဝဲၢ်ကိးဂၤဒဲးန့ၣ်လီၤ. တၢ်ဘျုး.